မဆါအံၤ ဒံၣ်စ့ဘၢၣ်လါထီၣ် 26 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကချ့ၣ်ကီၢ်စဲၣ် မၣ်စံအဝ့ၢ်, ဒံၣ်စ့ဘၢၣ်လါထီၣ် 25 သီအနံၤ သုးမီၤစိရိၤအသုး ခမရ 319 သုးရ့ၣ်အသုးတၢ်လုၢ်ခိၣ်တၢ်လီၢ်ကဝီၤဒီး သုးတၢ်မဲာ်ညါတၢ်လီၢ်ကဝီၤန့ၣ် KIA ပာ်ဖှိၣ် PDF ပှၤသုးဖိသ့ၣ်တဖၣ် ဒုးဝဲမၤန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. မၣ်စံကီၢ်ဆၣ် သုးမီၤစိရိၤအသုးတၢ်လီၢ်ကဝီၤအိၣ် ခမရ 319 သုးတၢ်လီၢ်ကဝီၤ, ခမရ 601 သုးတၢ်လီၢ်ကဝီၤဒီး နီၣ်ဂံၢ် 523 ကျိဖးဒိၣ်သုးရ့ၣ်သုးတၢ်လီၢ်ကဝီၤအိၣ်သၢတီၤဒီး KIA ပာ်ဖှိၣ်ပှၤသုးဖိသ့ၣ်တဖၣ် ဒုးဝဲတဘျီဃီအိၣ်ပသ့ၣ်ညါဘၣ်န့ၣ်လီၤ. ပမီၢ်ကီၢ်ဆၣ် သုးမီၤစိရိၤပှၤသုးဖိအသုးအိၣ်ဝဲလၢ ပမီၢ်နည်းပညာကောလိပ် လီၢ်ကဝီၤကိးညါပူၤန့ၣ် KIA ပှၤသုးဖိသ့ၣ်တဖၣ်အတၢ်ဒုးအီၤအိၣ်ဒီး ပမီၢ်ကီၢ်ဆၣ် သုးမီၤစိရိၤအသုး စကခ 21 သုးတၢ်လီၢ်ကဝီၤသနာ်က့ KIA ပှၤသုးဖိသ့ၣ်တဖၣ် ဒုးဝဲအိၣ်အဖၢမုၢ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတၢ်ပူၤ သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အါမးဒီး KIA ပာ်ဖှိၣ်ပှၤသုးဖိတခီပၤ ဘၣ်ဒိဘၣ်ထံးဒီး လီၤတၢ်ဒုးတနီၤအိၣ်ပသ့ၣ်ညါဘၣ်န့ၣ်လီၤ. ပမီၢ်လီၢ်ကဝီၤ စကခ 21 သုးမုၢ် သုးခိၣ်ကျၢၢ် တ့ၢ်မ့ၢ်လါဒီး အသုးမုၢ်ခိၣ်ခံ သုးခိၣ်ကျၢၢ် ထိၣ်ခၣ် အဝဲသ့ၣ်ခံဂၤန့ၣ်န့ၣ် ဘၣ်ဝံၤဝဲလၢ KIA ပှၤသုးဖိအတၢ်ကဖီၣ်န့ၢ်အီၤအဃိ အဝဲသ့ၣ်အိၣ်ဃုာ်သုးဝဲဒီး ဂုၤကွံာ်အသးတဆီဘၣ်တဆီက့ၤဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. နေပြည်တော် လီၢ်ကဝီၤသုးလီၢ်ခၢၣ်သးတခီပၤ အတၢ်ဟ့ၣ်လီၤတၢ်ကလုၢ်လၢ တဘၣ်ခီၣ်ဖီၣ်ဘၣ်အသး, တဘၣ်ခီၣ်ဖီၣ်အသးဒီး မ့ၢ်ဟဲက့ၤဂုၤအသးအဆၢကတီၢ်န့ၣ် ကကွၢ်ဆိတဃာ်ဝဲကျဲသ့ၣ်တဖၣ်အတၢ်ဟ့ၣ်အီၤတၢ်ကလုၢ်အိၣ်ပသ့ၣ်ညါဘၣ်န့ၣ်လီၤ. KIA တီခိၣ်ရိၣ်မဲသုးပာ်ဖှိၣ်ပှၤသုးဖိသ့ၣ်တဖၣ်န့ၣ် ပမီၢ်အဝ့ၢ်ဒီးမၣ်စံအဝ့ၢ်န့ၣ် ဒံၣ်စ့ဘၢၣ်လါထီၣ် 4 သီအနံၤ စးထီၣ်ဒုးဝဲဒီး တုၤလၢမဆါအတီၢ်ပူၤ တၢ်ဒုးတံာ်တာ်အိၣ် 22 သီဒီး တၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ပကိကီၢ်ဒိၣ်သးဝံၣ်ကီၢ်ရ့ၣ် ပကိယိၤမးလီၢ်ကဝီၤအကိးညါပူၤ သုးမီၤစိရိၤပှၤသုးဖိအသုးကျိၤဟဲထီၣ်အဃိ တၢ်ဒုးကက့ၤဆူၣ်ထီၣ်အိၣ်ဒီး ဝ့ၢ်ကိးညါပူၤ တၢ်ဒုးကကဲထီၣ်အိၣ်အဃိ လီၢ်ကဝီၤဝၤအီၣ်တၢ်ဖိသ့ၣ်တဖၣ်ကဘၣ်အိၣ်လၢတၢ်ပလီၢ်န့ၣ် PDF ပာ်ဖှိၣ်ပှၤသုးဖိအတၢ်ဟ့ၣ်အီၤတၢ်ပလီၢ်အိၣ်ပသ့ၣ်ညါဘၣ်န့ၣ်လီၤ. ပကိကီၢ်ဒိၣ် ကၠိပကၤကီၢ်ဆၣ် ကွ့ချောင်းအသဝီ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤန့ၣ် ဒံၣ်စ့ဘၢၣ်လါထီၣ် 24 သီ မုၢ်နၤခီ 8 နၣ်ရံၣ်ဆၢကတီၢ် အသုးအလီၢ်အလၤအိၣ်သ့ၣ်တဖၣ် တဲဝဲအပှၤသုးဖိသ့ၣ်တဖၣ်လၢကဘၣ် ဖီၣ်သးစၢ်သ့ၣ်တဖၣ်အိၣ်အဃိ အပှၤသုးဖိအကျါယဲၢ်ဂၤန့ၣ် ထီၣ်ထီၣ်ဃဲၤဒီး အခဲအံၤဆၢကတီၢ်လူၤဖီၣ်ဝဲတန့ၢ်ဒံးဘၣ်န့ၣ် ပသ့ၣ်ညါဘၣ်န့ၣ်လီၤ. တယံာ်ဘၣ်အသီဆၢကတီၢ်ခါ အိၣ်ဖှိၣ်ကီၢ်ဆၣ် တ့ၢ်မၠိအသဝီ ခမရ 6 သုးရ့ၣ်အပှၤသုးဖိ ထီၣ်သုးတၢ်သိၣ်လိသီစံၣ်လီၤနွံဂၤ စီၤတၢ်စုတၢ်ကဝဲၤ ထီၣ်ထီၣ်ဃဲၤဒီးတုၤလၢခဲအံၤဆၢကတီၢ်န့ၣ် အဝဲသ့ၣ်ဟးလူၤဃုဝဲတဘၣ်ဒံးဘၣ်န့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် တောင်သာကီၢ်ဆၣ် ဇယၤကၠံအသဝီတၢ်သိၣ်လိကၠိလီၢ်ကဝီၤ ဒံၣ်စ့ဘၢၣ်လါထီၣ် 25 သီ မုၢ်ဃ့ၢ်လီၤ 12 နၣ်ရံၣ်ဘျဲၣ်ဒီးတုၤလၢ 2 နၣ်ရံၣ်ဆၢကတီၢ်ခံဝီ သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်အိၣ်ဒီးလီၢ်ကဝီၤဝၤအီၣ်တၢ်ဖိအပိာ်မုၣ်ခံဂၤဘၣ်ဒိဘၣ်ထံးအိၣ်န့ၣ်လီၤ. ဖဲမါဒလ့အဝ့ၢ် ချမ်းအေးသာဇံကီၢ်ဆၣ် နဂါးနန်းတော် ထူဆိုင်လီၢ်ကဝီၤကိးညါပူၤ ဒံၣ်စ့ဘၢၣ်လါထီၣ် 26 သီ ဂီၤခီ 8 နၣ်ရံၣ် 45 မံးနံးဆၢကတီၢ် ပှၤဖီၣ်တၢ်စုတၢ်ကဝဲၤခံဂၤဝၤနုာ် ဒိဝဲတမျၢ်ဒီးက့ၤစိာ်ဝဲထူခဲလၢာ်ကဆ့ အပှ့ၤကအိၣ် အကလီၢ် 6000 လၢအဘျဲၣ်အိၣ်ပသ့ၣ်ညါဘၣ်န့ၣ်လီၤ. မါဒလ့ကီၢ်ဒိၣ် ငါးဇွန်ကီၢ်ဆၣ် ဒံၣ်စ့ဘၢၣ်လါထီၣ် 25 သီ ဟါခီ 3 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ် ဒိးလီၤဝဲဖီသိလ့ၣ်တစိၤ ပှၤသုးဖိပာ်အဂၤ 40 န့ၣ် ဖဲငါးဇွန် မြို့သာအကျဲ တၢ်လီၢ်ကဝီၤတတီၤ ဘၣ်တၢ်ယူၤအီၤလၢပ့ၢ်ပာ်မ့ၣ်ပိၢ်ဖးဒိၣ်ခံဖျၢၣ်အဃိ သုးမီၤစိရိၤပှၤသုးဖိသံကွံာ်လွံၢ်ဂၤဒီး ဘၣ်ဒိဘၣ်ထံးဃုဂၤနးနးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီ နကနံၤပျီကၠၢ် မြင်းခြံအပှၤသုးဖိဒုးဝဲန့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ချောင်းကီၢ်ဆၣ် ဒံၣ်စ့ဘၢၣ်လါထီၣ် 25 သီ ဂီၤခီ 7 နၣ်ရံၣ်ဆၢကတီၢ် ချောင်းအဝ့ၢ်ဒီး ငါးဇွန်အသဝီအကဆူး သံလွင်မြန်မာ ဝၤဆါသိတၢ်လီၢ်ကဝီၤအကပၤ လီၢ်ကဝီၤဒူဖိသဝီဖိအလံာ်လဲၢ်အက့ၢ်သ့ၣ်တဖၣ် အဝဲကထၢကျိၣ်ထၢစ့န့ၣ် သုးမီၤစိရိၤပှၤသုးဖိအိၣ်ဝဲလၢ ချောင်းအဝ့ၢ် မိုးကောင်း သီခါဖၠၣ်တၢ်လီၢ်ကဝီၤကိးညါပူၤ ဖီၣ်ဝဲလီၢ်ကဝီၤ ဝၤအိၣ်တၢ်ဖိအသိလ့ၣ်တစိၤ ဒိးထီၣ်ဝဲအပှၤသုးဖိအဂၤ 10 န့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤ တၢ်ဒုးတံာ်တာ် 35 မံးနံးဝံၤ သုးမီၤစိရိၤပှၤသုးဖိသံကွံာ်ဃုဂၤဒီး ဘၣ်ဒိဘၣ်ထံးနးနးခံဂၤန့ၣ်လီၤ. သုးမီၤစိရိၤပှၤသုးဖိအသံအကျါန့ၣ် တီပူၤ သုးမီၤစိရိၤတၢ်မဲာ်ချံအသဝီပလံးတဂၤပာ်ဃုာ်အိၣ်န့ၣ်လီၤ. တၢ်ဒုးတဘျီအံၤ မိၢ်ယွၤကီၢ်ရ့ၣ် သုးရ့ၣ်ဃီအပှၤသုးဖိ မြိုင်ကီၢ်ဆၣ် PDF ပှၤသုးဖိ ဘံၣ်ဘၢ CDSOM ဘိၣ်စဲးကၠးသုးကျိၤအပှၤသုးဖိပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် မိၢ်ယွၤကီၢ်ဆၣ် ညောင်ဖြူပင် ပလံးတၢ်လီၢ်ကဝီၤ ဒံၣ်စ့ဘၢၣ်လါထီၣ် 25 သီ ဟါခီ 5 နၣ်ရံၣ် မံးနံး 20 ဆၢကတီၢ် PDF ပာ်ဖှိၣ်အပှၤသုးဖိသ့ၣ်တဖၣ်အတၢ်ဝၤနုာ်ဒုးအီၤဒီး ခံခီယာ်ဘး တၢ်ဒုးတံာ်တာ် 15 မံးနံးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ မိၢ်ယွၤကီၢ်ရ့ၣ်သုးရ့ၣ်တၢအပှၤသုးဖိ ယ့မၤဘ့ၣ်ကီၢ်ရ့ၣ်သုးရ့ၣ်သၢအပှၤသုးဖိ သုးရ့ၣ်သၢ သုးကျိၤအပှၤသုးဖိ မုၢ်ယွၤကီၢ်ဆၣ် ပကဖ အပှၤသုးဖိပာ်ဖှိၣ်လီၤအသးဒုးဝဲန့ၣ်လီၤ. ဒ်သိးလၢခံတီၤ တၢ်ကဲထီၣ်အသးလၢမကွ့ကီၢ်ဒိၣ် နးမါကီၢ်ဆၣ် December လါထီၣ် 25 သီ ဂီၤခီ 7 နၣ်ရံၣ် မံးနံး 30 ဆၢကတီၢ် အူယံၣ်အသဝီအမုၢ်ဟဲထီၣ် သုးမီၤစိရိၤပှၤသုးဖိအသုးကျိၤဟဲထီၣ်ဒီး ယိဘ့ၣ်ကွဲးအသဝီဖိအသးအနံၣ် 60 အူမီၣ်ဆါ အဝဲတုၤဝဲမဲာ်တဲးလဲး ဟဲက့ၤဝဲဒီးတိၢ်ဒီးသုးမီၤစိရိၤပှၤသုးဖိအဃိ သုးမီၤစိရိၤပှၤသုးဖိအတၢ်ကီ အတၢ်သူကွၢ်သူဒီးဝံၤ အတၢ်မၤသံကွံာ်အီၤဒီးအစိၣ်အဖီခိၣ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ်ထီထီၣ်ဃာ်ဝဲဒၣ်မ့ၣ်ပိၢ်အဃိ သဝီဖိသ့ၣ်တဖၣ်အတၢ်ကလဲၤထၢအစိၣ် အတၢ်ကကူၣ်အီၤလဲၤထၢဝဲတဘူၣ်ဘၣ်ပသ့ၣ်ညါဘၣ်န့ၣ်လီၤ. နးမါကီၢ်ဆၣ်သဝီသ့ၣ်တဖၣ်အကိးညါပူၤ သုးမီၤစိရိၤပှၤသုးဖိအသုးကျိၤအဟဲထီၣ်အဃိ လီၢ်ကဝီၤဒူဖိသဝီဖိအကထိလၢဘျဲၣ် ဘၣ်ဃ့ၢ်မှံဟးဖျိးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.